နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ Happy New Year အိၣ်ဒီးတၢ်ဂံၢ်တၢ်ဘါ တၢ်လဲၤခါဆူညါလၢနံၣ်အသီ ဒီးပဘၣ်စံးဘျုးစ့ၢ်ကီး တၢ်ထံဒိၣ်တၢ်တီဒိၣ်အယွၤ လၢအဝဲဆှၢခီဖျိပှၤ ပတအိၣ်တီလၢနံၣ်လီၢ်လံၤ 2025 ဘၣ် ပခီဃီၤဘၣ်ပဝဲဒၣ် လၢ 2026 အဝဲဒၣ်န့ၣ် တမ့ၢ်လၢ ပကတဲမး တမ့ၢ်လၢပဘူၣ်ပတီၢ်အဃိဘၣ်, မ့ၢ်လၢတၢ်ထံတၢ်တီအယွၤကွၢ်ပှၤအဃိန့ၣ်လီၤ. ဆှၢခီဖျိပသးတမူ ပှၤတနီၤတဲဝဲဒၣ် ဒၣ်ဘၣ်ယဲၢ် အအိၣ်လၢမုၢ်ဃါတၢ်ကွဲးနီၣ်ပူၤလီၤ တဲဝဲဒၣ်, ယကနၣ်ဘၣ်နၤ, မုၢ်ဃါန့ၣ် အဃိညီတၢ်ထံတၢ်တီန့ၣ်သး ကွဲးနီၣ်လီၤဝဲဒၣ်မ့ၢ်န ကဟဲအိၣ် ဒူလၢခိၣ်အံၤပှဲၤနံၤပှဲၤသီလဲၣ် ဆၢကတီၢ်ဘၣ်နဘၣ်က့ၤလီၤ. က့ၤကၢ်လဲၤကၢ်လီၤဂ့ၤ, က့ၤလၢမုၢ်ကဆူးဧါ, က့ၤလၢဆိက့ၤဧါ, က့ၤလၢ accident ဧါ, နကဘၣ်က့ၤတဲဝဲ. ပှၤသးပှၢ်တဂၤအံၤတဲယတၢ်န့ၣ် ယကနၣ်အဖးဘၣ်ညါက့ၤနီၤ. သနာ်က့ဒီး ခဲလၢာ်ခဲဆ့ဒီး ပကတဲမးလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပခီဃီၤဘၣ်လၢနံၣ်အသီန့ၣ်လီၤ. တၢ်ကစီၣ်တခါအံၤလၢ ข่าวสด ပာ်လီၤဝဲဒၣ်နီၤ. အဃိသတးန့ၣ် ကွဲးလီၤဝဲဒၣ် ผู้ว่าเมือง ဝံသးစူၤနီၢ်ကီၢ် မ့ၢ် ผู้ว่าเมืองพัทลุง พัทลุง สอนตำรวจตั้งด่าน เน้นตักเตือนบริการ คนเขาด่ากันทั้งประเทศ กลัวเก็บส่วยเป็นคดีกันอยู่นะ အဝဲဒၣ်န့ၣ်နီၤ စံးဝဲဒၣ်ဒ်န့ၣ် ကီၢ်ရ့ၣ်အခိၣ် နီၤ လၢ พัทลุง အကီၢ်ရ့ၣ်န့ၣ် တဲဝဲဒၣ်သိၣ်လိဝဲဒၣ်ပၢၤကီၢ်, သိၣ်လိဝဲပၢၤကီၢ်န့ၣ် ပၢၤကီၢ်လၢအအိၣ်ခိးတၢ်လၢ ကးကျဲမုၢ်ပူၤဖဲနံၣ်ထီၣ်သီသ့ၣ်တဖၣ် အိၣ်ခိးစံးပှၤလဲၤထီၣ်က့ၤလီၤ, နဟဲမတၤလဲၣ်နကါပူၤဒီး မတၤမနုၤလဲၣ် ဃိဝဲဒၣ်ကွၢ်ဝဲဒၣ် ကါပ့ၤမ့ၢ်တဘၣ်ဂီၢ်ဘၣ်ဒီး အမ့ၣ်အူမ့ၢ်ထီထီၣ်ကယၢကယဲဝဲန့ၣ် ဟ့ၣ်အီၣ်ဝဲလံကါန့ၣ်မး, တနီၤနီၤ ဝဲဒၣ်လဲၤစဲး ထီထီၣ်က့ၤဝဲဒၣ် အ license တန့ၢ်ဘၣ်ဖဲနံၣ်ထီၣ်သီအဆၢကတီၢ်ဧါ ပတဲတဘၣ်ဘၣ် တနီၤနီၤသးပ့ၤနီၣ်ဝဲခီဧါန့ၣ် အဝဲသရဲးလံ, ပှဲၤပီၢ်ပှဲၤမၢလဲၤသ့ၣ်ညါဘၣ် ဘၣ်မနုၤလဲၣ် ဟံးဝဲဒၣ်လၢတၢ်ဘျၢဖီခိၣ်, သနာ်က့ပကထံၣ်ဘၣ်တၢ်အဒိအတဲာ်လၢ ကီၢ်ရ့ၣ်ခိၣ် လၢဝ့ၢ် พัทลุง အဝဲဒၣ်ဟဲလီၤကွၢ်ဝဲဒၣ်တၢ်လၢအကစၢ်ဒၣ်ဝဲ, နီၢ်ကီၢ်နံၣ်ထီၣ်သီဒီး အဝဲအိၣ်ဘှံးအိၣ်သါသ့ ဘၣ်ဆၣ်သနာ်က့မ့ၢ်အတၢ်ဖံးတၢ်မၤ လၢတနံၤညါအံၤ တၢ်ကစီၣ်ဟးထီၣ် အဝဲလဲၤနုာ်လီၤဝဲဒၣ် အခီပညီဟဲဘၣ်ဝဲကျဲ လၢဝ့ၢ် พัทลุง အဝ့ၢ်လၢ ภาคใต้ တကပၤနီၤ, ဒီးအဝဲထံၣ်ဝဲဒၣ်ပၢၤကီၢ်ဆီလီၤက့ၤ ဒီးသမံသမိးဝဲဒၣ်ပှၤလဲၤတၢ်ဖိသ့ၣ်တဖၣ် ဒီးတၢ်တံာ်တာ်အိၣ်ထီၣ်ဝဲဒၣ်, ကီၢ်ရ့ၣ်ခိၣ်တဂၤထံၣ်ဝဲတသံၣ်ဃီဒီးစံၣ်လီၤဝဲဒၣ်, စံၣ်လီၤဝဲဒၣ်ဒီး လဲၤဃီၤဝဲဒၣ်လၢ နကွၢ်ကွၢ်မး ဒီပုၢ်ဝဲၢ်, အိၣ်ဒီးလံာ်ဘီၣ်စးဒီဒူၣ်ဒီထၢလီၤ. အဝဲအံၤန့ၣ် တမ့ၢ်လၢတၢ်ဟ့ၣ်တၢ်သဘျ့တၢ်ခွဲးတၢ်ယာ်လၢ ထံဖိကီၢ်ဖိလီၤ. နကွၢ်လၢစပွဲခိၣ်န့ၣ်ဧါ, ကိးဝဲဒၣ် ใบเสร็จ အဃိသတးန့ၣ် ကီၢ်ရ့ၣ်ခိၣ် พัทลุง န့ၣ် တစဲးဝဲဒၣ်ဘၣ် တဲဝဲဒၣ် နသုပၢၤကီၢ်န့ၣ် နမံၤဟးဂီၤလၢကီၢ်ကၠီၣ်တဲၣ်ဒီတဘ့ၣ် မ့ၢ်နတသ့ၣ်ညါလီၤနသးဘၣ်ဧါ. တၢ်ခံမံၤတမံၤန့ၣ် ဘၣ်ဃးလၢ ပှၤတၢၣ်ပၢၤကီၢ်န့ၣ် ကဲထီၣ်ဝဲအသးဒီဒူၣ်ဒီထၢလၢ ပကတဲတမျၢ်ဝဲထံဖိကီၢ်ဖိအကျိၣ်အစ့ဖဲ လဲၤတၢ်ခါဖဲလၢအဝဲသမံသမိးအိၣ်ဆီလီၤအက့ၤခါ တၢ်ဝဲမ့ၢ်နံၣ်ထီၣ်သီလီၤ စံးဝဲဒၣ်နီၤ, ကီၢ်ရ့ၣ်ခိၣ်တဲဝဲဒၣ် နတဘၣ်စံးတၢ်နီတမံၤဘၣ်, ပျဲပှၤလဲၤတၢ်လၢသဘျ့, ပှၤမ့ၢ်ဘၣ်ဆူးဘၣ်ဆါမး နဘၣ်လဲၤမၤစၢၤအီၤ, တမ့ၢ်လၢနကကိးပတုာ်ဒီးနကစံး နကဒွးအီၣ်စ့, မ့ၢ်နအီၣ်, မ့ၢ်နတမျၢ်အီၣ်ပှၤဒူဖိပှၤသဝီဖိအစ့ တဘျုးလံအသးတသ့ၣ်ညါဘၣ် တဲဝဲဒၣ်နီၤ, တၢ်ကါန့ၣ်မၤလၢတဂ့ၤတိၢ်နီၣ် ယစံးနၤ တဲဝဲဒၣ်နီၤ, အဝဲဒၣ်န့ၣ်မ့ၢ်ဝဲဒၣ်ကီၢ်ရ့ၣ်ခိၣ် ဒီးကတိၤဝဲဒၣ်လၢအကစၢ်ဟီၣ်ကဝီၤလီၢ်ကီၢ်ရ့ၣ်လၢ พัทลุง စ့ၢ်ကီး, တလဲၤတဲဝဲဒၣ်လၢတၢ်လီၢ်ကါဃၢၤစ့ၢ်ကီးဘၣ်နီၤ. ဒီးတဲဝဲဒၣ်ပှၤဒူပှၤသဝီဖိလဲၤတၢ်က့ၤတၢ်န့ၣ် ပှၤလိၣ်ဘၣ်လဲၤချ့လီၤ. တနီၤနီၤကက့ၤအိၣ်အပုၢ်အဝဲၢ်, တနီၤနီၤကလဲၤအိၣ်အမုၢ်အမိၢ်အပၢ်, တနီၤနီၤလဲၤအိၣ်အမံၤပှၢ်ခံနဲ, ဒီးအတံၤသကိး, အဝဲအိၣ်ဒီးတၢ်ပညိၣ်ကွၢ်စိတၢ်ပနီၣ်နီၤ, လၢပကလဲၤတုၤနၣ်ရံၣ်ဝဲန့ၣ်, နကဘၣ်ဟ့ၣ်တၢ်သဘျ့ နအိၣ်ခိးဒီး နကဘၣ်ဝါနစုကအံၤလီၤ. အခီပညီ ပကီၢ်လၢအအိၣ်လၢကျဲမုၢ်ပူၤ ပကိးလၢ จราจร နီၤ သ့ၣ်တဖၣ်န့ၣ်နီၤ ဒီးနမၤတံာ်တာ်အီၤတဘၢဘၢညါဘျီ အတၢ်လဲၤတၢ်က့ၤ ကကဲထီၣ်သးဝဲလဲၣ်နီၤ, တကးဒံးဘၣ် နသုအီၣ်လီၤပၠးအီၤ, ဒီး ဖုကီၢ်ရ့ၣ်န့ၣ်ထံၣ်ဝဲဒၣ် တထံၣ်ဃီလီၤလၢ စပွဲခိၣ်န့ၣ်အိၣ်ဒီးလံာ်, ဘီးစးလၢကွဲးအၢ နဘၣ်အီၣ်လီၤနၤပှဲၤပီၢ်ပှဲၤပီၢ်ဒီးဟ့ၣ်နၤဒီး တၢ်ဒ် တလိၣ်ဘၣ် တၢ်ကမၣ်အိၣ်ဧါ အကါလံာ်လၢာ် တစဲးတမဲာ်ဧါ မ့ၢ်ဂ့ၤဒီး အကါတဘၣ်ပူၤဘၣ်ကျဲဘၣ် အခီပညီတနီၤမၢဘၣ်တစဲးမ့ၢ်ဂ့ၤ တမဲာ်မ့ၢ်ဂ့ၤန့ၣ် အဝဲနံၣ်ထီၣ်သီ ပျဲအီၤ လဲၤဒၣ်ဝဲသဘျ့သဘျ့, နမူနဒါအိၣ်လၢနကဘၣ်ကၠီၣ်တဲၣ်ကိးဝဲ บริการประชาชน တမ့ၢ်လၢ รีดไถประชาชน ဘၣ် တဲဝဲဒၣ်ဒ်န့ၣ်, တဲဝဲနမူနဒါအိၣ်လၢနကဘၣ် ဟ့ၣ်တၢ်သဘျ့ဒီးကွၢ်ထွဲတၢ်အိၣ်သး အတၢ်လဲၤ ပှၤဒူပှၤသဝီဖိအတၢ်လဲၤတၢ်က့ၤ, တမ့ၢ်လၢအီၣ်လီၤမၤဂီၤဘၣ်. ကီၢ်ရ့ၣ်ခိၣ်တဂၤ ပှၤ ဘၣ်သးဟ့ၣ်မးလၢအဟဲအိၣ်လၢဝ့ၢ်လၢဟ့က့လီၤ, ကနၤလီၤ ဘၣ်ဒဲန့ၢ်အစု, အဝဲ ผู้ว่าเมืองพัทลุง နီၤ, အဝဲဒၣ်န့ၣ်မ့ၢ် အဝဲဒၣ်ကွၢ်ဝဲဒၣ် တၢ်မၤအသးန့ၣ် အတၢ်တဘၣ်ဘၣ်ဒီး အဝဲစံၣ်လီၤဒီး လဲၤနုာ်ဃီၤကတိၤ, အဝဲတဒူၣ်သီၣ်ဘူၣ်ဝဲလၢပၢၤကီၢ်ခိၣ်တဂၤန့ၣ် ဆၢထၢၣ်ဒီးအိၣ်ဝဲဆှိၣ်တ့ၢ်ကျါန့ၣ်, တၢ်လၢ အဝဲ ဖုကီၢ်ရ့ၣ်န့ၣ် အဝဲ control ဝဲဒၣ်ပၢၤကီၢ်ခဲလၢာ်ခဲဆ့လၢကီၢ်ရ့ၣ်အပူၤခဲလၢာ်လီၤ. အဃိန့ၣ် အဝဲအိၣ်ဒီးတၢ်စိတၢ်ကမီၤလီၢ်လၤမူဒါလၢ ကသိၣ်လိသီလိဝဲ, မ့မ့ၢ်လၢတၢ်ကစီၣ်တဲဝဲသိၣ်လိဝဲဒၣ်, သနာ်က့ဖျါဒ်သိးပတီၢ်လၢဒူညါ ယကွၢ် clip video န့ၣ်နီၤ, video clip န့ၣ် အဝဲဖျါဒ်သိးပတီၢ်လၢဒူဝဲ အသးတမုာ်ဘၣ်လၢ နသုမၤတၢ်ကဲန့ၣ် ယသးတမုာ်ဘၣ် ဒ်သိးလၢယမ့ၢ်ဖုကီၢ်ရ့ၣ်တဂၤ တၢ်မၤသးဒ်န့ၣ်နီၤ. Okay, တၢ်မ့ၢ်ကဲထီၣ်သးကအံၤသၢပျၢၤန့ၣ် ပဆိကမိၣ်သးလၢ ကဂ့ၤဝဲဒၣ်လၢကီၢ်ကၠီၣ်တဲၣ်ဒီတဘ့ၣ်ညါ, ဒီးမ့ၢ်လံ အဝဲဒၣ်ပှၤလၢဘီကီးဟးက့ၤတဲဝဲဒၣ် တၢ်ကီတၢ်ခဲတအိၣ်ဘၣ်လၢ နံၣ်သီလါသီပှၤတစ့ဘၣ်က့ဘၣ်တဲဝဲဒၣ်, ပတဲအီၤလၢပလဲၤဖဲန့ၣ် ပက့ၤဖဲန့ၣ်န့ၣ် အဝံၤလီၤ. ဒီးအဂ့ၤကဒါယဲၢ်မ့မ့ၢ်ဒ်န့ၣ်နီၤ. အဃိသတးန့ၣ် မ့မ့ၢ်ဒ်သိးတၢ်လီၢ်တနီၤနီၤန့ၣ် အဝဲစံးနၤ နတၢ်ကမၣ်ဝဲန့ၣ် ဟဲကၠီၣ်န license နီၣ်ကါလၢအံၤ, နမၢ်ပူၤတ့ၢ်လၢအံၤ, နဘၣ်လီၤပှဲၤပီၢ်ပှဲၤပီၢ်, တၢ်ဒ်န့ၣ်န့ၣ် အတဘၣ်ဘၣ်မးနီၢ်ကီၢ်န့ၣ်နီၤ, အတဘၣ်ဘၣ်. ကီၢ်ရ့ၣ်ခိၣ် ဖုကီၢ်ရ့ၣ်လၢဖးတလူစံးဝဲဒၣ် အတၢ်လီၤတူာ်လီၤကာ်မ့ၢ်အိၣ်ဘၣ်ဆၣ်သနာ်က့ ပျဲအလဲၤ, ဘၣ်မတၤဒ်လဲၣ် ပှၤဂုာ်လဲၤဂုာ်က့ၤ, ဒီးပှၤကဘၣ်ဂုာ်ဟးက့ၤဒ်လၢပှၤတၢ်ဖံးတၢ်မၤ ဖဲနံၣ်သီလါသီအဆၢကတီၢ်အံၤန့ၣ်လီၤ. တၢ်ဘျုးဒိၣ်မးလီၤ ပှဲၤဒီးတၢ်ယူးယီၣ်ပာ်ကဲ.